Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ်တၢ်မၤသးနီၢ်ကီၢ်လၢ channel သ့ၣ်တဖၣ် ခဲအံၤန့ၣ် ယကတဲပၠးဝဲဒၣ်သုမိၢ်ခံဂၤအဂ့ၢ်န့ၣ်လီၤ. ဒီးမိၢ်ခံဂၤဝဲအံၤန့ၣ် အတၢ်လီၤဆီနီၤ သုကထံၣ်ဘၣ်ဝဲဒၣ်, ဒီးတၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်တဲမုာ်နၤဘၣ်, မ့ၢ်ဝဲဒၣ်တၢ်မၤသးနီၢ်ကီၢ်န့ၣ်လီၤ. ဒီးယအဲၣ်ဒိးတဲဝဲဒၣ်နီၤ လီၤဆီဒၣ်တၢ် မိၢ်ပၢ်လၢအအိၣ်ဒီးအဖိလၢ autism န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လီၤဘှံးလီၤတီၤဝဲဒၣ်ဒိၣ်မး. ဘၣ်မနုၤဃိလဲၣ်နီၤ ဖိသၣ်လၢအအိၣ်ဒီး autism သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်အံးထွဲကွၢ်ထွဲကဟုကယာ်လီၤဆီ ခီဖျိလၢအဝဲသ့ၣ်တဖၣ်တၢ်ဒိၣ်ထီၣ်န့ၣ်လီၤဆီနီၤ. ဘျီဒ်န့ၣ်နီၤ ဖိသၣ်တဂၤတဂၤလၢအအိၣ်ဒီး autism န့ၣ်နီၤ အဝဲသ့ၣ်အ behavior အသကဲးပဝးတဒ်သိးလိာ်သးစ့ၢ်ကီးဘၣ်နီၤ. အဃိန့ၣ် ထံၣ်ဝဲဒၣ်လၢမိၢ်ပၢ်လၢအအိၣ်ဒီးဖိဒ်န့ၣ်သ့ၣ်တဖၣ်န့ၣ်နီၤ မ့ၢ်မိၢ်ပၢ်သ့ၣ်တဖၣ်လၢအဟ့ၣ်လီၤသးသပှၢ်တၢၢ်လီၤနီၤ. ဘၣ်ဆၣ်ဒီးနီၤ မိၢ်တဂၤလၢယကတဲပၠးဝဲဒၣ်သုအဂ့ၢ်တၢတဂၤန့ၣ်နီၤ တမ့ၢ်ဝဲဒၣ်ဒ်န့ၣ်ဘၣ်ဒီး အဝဲမၤဝဲဒၣ်ဒ်လဲၣ်န့ၣ်နီၤ ယကတဲပၠးဝဲဒၣ်သု. အဝဲအမံၤမ့ၢ်ဒၣ် Patricia Riley တဝဲ. Patricia န့ၣ် အိၣ်ဝဲဒၣ်လၢ Miami-Dade လၢ Florida ကီၢ်စဲၣ်တဝဲနီၤ. ဒီးအဝဲဖိအိၣ်ဝဲဒၣ်ခံဂၤ, အဖိခွါအဒိၣ်တဂၤန့ၣ်နီၤ ထီၣ်ဝဲဒၣ်လၢ high school လံ, ဒီးအဖိခွါအဆံးတဂၤန့ၣ် အိၣ်ဝဲဒၣ် 9 နံၣ်, ဒီးလၢအပူၤကွံာ်န့ၣ် လဲၤထီၣ်ဝဲဒၣ်ကၠိန့ၢ်ဘၣ်ဒၣ် special education, ဒီးခီဖျိလၢအဝဲအိၣ်ဝဲဒၣ်ဒီး autism အဃိန့ၣ်လီၤ. ဒီးအဝဲ autism တခါအံၤန့ၣ် အကဲဒၣ် non-verbal နီၤ, စံးတၢ်န့ၣ် အဝဲကတိၤတၢ်တသ့ဘၣ်, အဝဲတကတိၤတၢ်ဘၣ်နီၤ, အဝဲကတိၤတၢ်ဒ်သ့လီၤ နာ်က့ အဝဲတကတိၤတၢ်ဘၣ်နီၤ. ဒီးလၢအပူၤကွံာ်န့ၣ်နီၤ အဖိခွါတဂၤအံၤလၢအမံၤမ့ၢ်ဒၣ် Alejandro န့ၣ် အဝဲလဲၤထီၣ်ကၠိနီၤ, ကၠိသရၣ်မုၣ်သ့ၣ်တဖၣ် မၤစၢၤဝဲဒၣ်နီၤ, န့ၢ်ဘၣ်ဝဲဒၣ် special education ဒ်န့ၣ်ဘၣ်မ့ၢ်နီၤ, တၢ်အံးထွဲကွၢ်ထွဲလီၤဆီ, ဒီးတၢ်စံးဝဲဒၣ်နီၤ Alejandro န့ၣ်ဧါ အမ့ၢ်ဒၣ်ဖိသၣ်တဂၤလၢအနၢ်လိၤလီၤ, အမ့ၢ်ကဲဝဲဒၣ် autism နာ်က့သ့ၣ်န့ၣ်နီၤ အိၣ်ဒၣ်လီၤလၢအတကတိၤတၢ်ဘၣ်တခါလီၤနီၤ. နာ်က့အလဲၤလၢကၠိန့ၣ် ဒ်သိးအသူၣ်ဖှံသးညီသ့ၣ်အိၣ်ဘျီဒ်န့ၣ် အဟူးဂဲၤမၤဘၣ်ထွဲသးဒီးပှၤဂၤဒ်သိးကၠိသရၣ်မုၣ်သ့ၣ်န့ၣ် အိၣ်ဝဲဒၣ်နီၤ, အမ့ၢ်ဒၣ်ပှၤတဂၤလၢအမုာ်ဒိၣ်မးလီၤနီၤ. ဘၣ်ဆၣ်ဒီးဖိသၣ်ဝဲအံၤန့ၣ် အတၢ်အိၣ်မူန့ၣ် လီၤသးဘၣ်ဒိဒိၣ်နီၢ်မးနီၤ. Alejandro န့ၣ် အိၣ်ဝဲဒၣ် 9 နံၣ်ဖိတဝဲဒီး အဝဲကတိၤတၢ်နီၤ တသ့ဘၣ်, တကတိၤတၢ်ဘၣ်နီၤ. ယဆိကမိၣ်အကတိၤတၢ်သ့လီၤ, တကတိၤတၢ်ဘၣ်န့ၣ်လီၤ. ဒီးမ့ၢ်ဝဲဒၣ်ဖဲလၢ 2020 တဝဲနီၤ, COVID-19 လီၤဝဲဒၣ်လၢ 2019 လၢာ်နီၤ, ဘျီ 2020 ပနံးန့ၣ်နီၤ, တၢ်မၤဝဲဒၣ် quarantine မ့ၢ်နီၤ, စံးတၢ်န့ၣ် အါတက့ၢ်ပှၤကိးဒံကိးဂၤန့ၣ် ဘၣ်အိၣ်လၢဟံၣ်, ကၠိသ့ၣ်တဖၣ်သ့ၣ်ပံးဝဲဒၣ်ကန့ၣ်ကဲထီၣ်ဝဲဒၣ်. ဒီးဖဲန့ၣ်န့ၣ် Alejandro တဝဲန့ၣ် အမိၢ်တဝဲန့ၣ် ဘၣ်အံးထွဲကွၢ်ထွဲဝဲဒၣ်လၢဟံၣ်ဒီး သိၣ်လိဝဲဒၣ်လၢဟံၣ်နီၤ, homeschool ဝဲဒၣ်အီၤနီၤ. ဒီး Alejandro အပၢ်အီၤဒ်န့ၣ် မ့ၢ်ဝဲဒၣ်ပှၤမၤတၢ်လၢ company ဖးဒိၣ်လၢအစိာ်ဆှၢဝဲဒၣ်တၢ်ဖိတၢ်လံၤလၢထံဂုၤကီၢ်ဂၤနီၤ, ဒီးအကျိၣ်စ့တၢ်ဟဲနုာ်န့ၣ်ဂ့ၤဝဲဒၣ်လီၤ. ဒီး Patricia တဝဲန့ၣ်နီၤ အဝဲကွၢ်ထွဲဝဲဒၣ်အဖိခွါနီၤ. ဘၣ်ဆၣ်ဒီးတနံၤတဝဲန့ၣ် မ့ၢ်ဝဲဒၣ်ဖဲလၢလါမ့ၤနီၤ, 22 သီတဝဲနီၤ, တနံၤတဝဲန့ၣ် Patricia တဝဲန့ၣ် လဲၤဟးဝဲဒၣ်လၢဝဲန့ၣ် လဲၤဟးကသူၣ်စၢၤဝဲဒၣ်အဖိခွါနီၤ, ဖဲလၢဟး take a walk မ့ၢ်နီၤ, ဟးပိာ်ကျဲဆၢကတီၢ်တဝဲန့ၣ်နီၤ, တၢ်ကဲထီၣ်သးတတူၢ်ကလာ်တမံၤနီၤ, ပထံၣ်ဝဲဒၣ်လၢ Alejandro တဝဲန့ၣ်နီၤ လီၤတဲာ်ဝဲဒၣ်လၢထံကျိဘိဘိလီၤ. ဖဲန့ၣ်န့ၣ် Patricia တဝဲန့ၣ်နီၤ လူၤကိးဝဲဒၣ်တၢ်မၤစၢၤသ့ၣ်တဖၣ်သ့ၣ်ဒီး လူၤဃုဝဲဒၣ်ပှၤကညီတဝဲနီၤ, ဒီးပှၤလၢအထံၣ်ထွဲဝဲဒၣ် Alejandro လီၤတဲာ်ဝဲဒၣ်န့ၣ်နီၤ, Alejandro အီၤဒ်န့ၣ် လၢထံကျါန့ၣ်နီၤ မၤဟူဝဲဒၣ်စုဒ်သိးအဃ့တၢ်မၤစၢၤ, ခီဖျိလၢအဝဲန့ၣ်နီၤ တကတိၤတၢ်ဘၣ်အဃိန့ၣ်နီၤ တဃ့တၢ်မၤစၢၤလၢမၤစၢၤမၤစၢၤဒ်န့ၣ်ဘၣ်မ့ၢ်နီၤ, အိၣ်ဒၣ်မၤဟူဝဲဒၣ်စုခီၣ်, ဒီးထံအီၤဒ်န့ၣ် တယိာ်ကဲဆီဘၣ်, ထံန့ၣ်ကတုာ်ဝဲဒၣ်လၢအဘူးထီၣ်ဝဲဒၣ်လၢအခးကန့ၣ်သ့ၣ်နီၤ, ဘျီဒ်န့ၣ် ပှၤဟဲစံၣ်ဒီးပှၤလဲၤမၤစၢၤဝဲဒၣ်အီၤနီၤ. ဘျီဖဲန့ၣ်ဆၢကတီၢ်န့ၣ်နီၤ ပှၤလၢဟဲမၤစၢၤသ့ၣ်တဖၣ်န့ၣ်နီၤ တဆိကမိၣ်ဝဲဒၣ်တၢ်နီတမံၤဘၣ်. ဘၣ်မနုၤဃိလဲၣ်နီၤ လၢထံကျိဘိ canal ဖဲန့ၣ်ဝဲန့ၣ်နီၤ ညီနုၢ်န့ၣ်နီၤ ပှၤဖိဒံဖိသၣ်ဟးလိာ်ကွဲသ့ၣ် ပှၤဟဲဟးသ့ၣ် အိၣ်ဝဲဒၣ်ဒီးတဘျီတခီၣ်ဒ်သိးတၢ်ကဲထီၣ်သးကန့ၣ် အိၣ်ဝဲဒၣ်နီၤ ဖိသၣ်သ့ၣ်ဒ်သိး ဖဲလၢအမိၢ်မဲာ်ချံတပျၢ်ကန့ၣ် ဆၢကတီၢ်ဟဲလၢထံကၢၢ်နံၤကန့ၣ်သ့ၣ်နီၤ လီၤထွံဒ်တအိၣ်ဘၣ်မ့ၢ်နီၤ. နာ်က့သ့ၣ်ဒ်သိး ပှၤထံၣ်ဒၣ်လၢဖိသၣ်တဝဲန့ၣ် ညီနုၢ်လၢ ကဲထီၣ်သးလၢကလဲၤလၢထံကျါကန့ၣ်မ့ၢ်သ့ၣ်ကဲထီၣ်ဝဲဒၣ်နီၤ. ဘၣ်ဆၣ်ဒီးတၢ်တနံၤဃီဝဲန့ၣ်လီၤနီၤ တုၤဝဲဒၣ်လၢဟါလီၤခီတဝဲန့ၣ် Patricia တဝဲ report ထီၣ်ဝဲဒၣ်လၢ ပလံးတဝဲလၢအဖိခွါတဝဲန့ၣ် ပှၤစံၣ်ကၠီၣ်ဝဲဒၣ်တၢ်နီၤ. ဘျီဖဲန့ၣ်တဝဲန့ၣ်နီၤ အဝဲတဲပၠးဒၣ်ပလံးလၢ ဖဲလၢအဝဲနီၣ်ဝဲဒၣ်ကါလၢ highway ဖီခိၣ်ဆၢကတီၢ်န့ၣ် ပှၤခံဂၤလၢအကဲဝဲဒၣ် ပှၤသူဖံးဖိတဝဲန့ၣ် ဟဲနီၣ်ကါန့ၣ်နီၤ လီၤဂာ်လၢဒ်သိးဆီၣ်လီၤဝဲဒၣ်ကါမ့ၢ်နီၤ လၢအဝဲန့ၣ် ကနူာ်လီၤဝဲဒၣ်ကါလၢကျဲကပၤဒီး ဖဲလၢအဝဲပတုာ်ဝဲဒၣ်ကါဆၢကတီၢ်န့ၣ် ပှၤခံဂၤန့ၣ် ဟဲစံၣ်လီၤဝဲဒၣ် ဒီးဃ့ဝဲဒၣ်အီၤစ့ဒီးဃ့ဝဲဒၣ်အီၤတၢ်မူၤတၢ်ဘှီး, ဒီး Patricia တဲဒၣ်လၢနီၤ အဝဲစ့တအိၣ်ဒီးတၢ်မူၤတၢ်ဘှီးတအိၣ်ဘၣ်နီၤ တဲပၠးဝဲဒၣ်အီၤ. ဖဲန့ၣ်ဆၢကတီၢ်န့ၣ် ပှၤခံဂၤတဝဲန့ၣ်နီၤ တွံၢ်လီၤဝဲဒၣ် Patricia အဖိခွါ Alejandro လၢအဆ့ၣ်နီၤဝဲဒၣ်လၢကါလီၢ်ခံတဝဲ. ထၢနုာ်ဝဲဒၣ်လၢအကါပူၤဒီးဟးနီထီၣ်ကွံာ်ဝဲဒၣ်ကါဒီးဟးစံၣ်ကွံာ်ဝဲဒၣ်နီၤ, စံၣ်ကၠီဝဲဒၣ်ဖိသၣ်ဝဲန့ၣ်နီၤ. ဖဲန့ၣ်တဘျီဃီန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်ပျၢ်လီၤဝဲဒၣ် Amber Alert မ့ၢ်နီၤ, ဒ်သိးတဘျီခီန phone သီးပူၤပူၤပူၤ နကွၢ်လီၤန့ၣ် ဒ်သိးပှၤတဲလီၤပှၤဖိသၣ်ဟးလီၤမၢ်အဂ့ၢ်မ့ၢ်နီၤ, ဒ်သိးပှၤကိးဂၤဒဲးကထံၣ်ထွဲဒီး ဒ်သိး ပှၤမ့ၢ်ထံၣ်ထွဲဒီးပှၤကတဲပၠးဝဲဒၣ်ပလံးတဘျီဃီအဂီၢ်ကန့ၣ်မ့ၢ်နီၤ. ဘျီန့ၣ် ပှၤဒိးန့ၢ်ဘၣ်ဝဲဒၣ် Amber Alert လၢဖိသၣ်ဝဲယသးနံၣ်အိၣ် 9 နံၣ်အဒိၣ်တၢ်ဒ်အံၤဒံးဘၣ်နီၤ, ပှၤဟးစံၣ်ကၠီအဂ့ၢ်တဝဲနီၤ. ဘၣ်ဆၣ်ဒီးနီၤ ဖိသၣ်ဝဲအံၤဟးလီၤမၢ်ဝဲဒၣ်နီၤ, ပှၤဟးဃုဝဲဒၣ်အီၤနီၤ, ဒီးပှၤဘၣ်ကိၢ်ဘၣ်ဂီၤဝဲဒၣ်နီၤ. ဘၣ်ဆၣ်ဒီးကအိၣ်ဝဲဒၣ် 12 နၣ်ရံၣ်သ့ၣ်အတီၢ်ပူၤဖဲန့ၣ်လီၤ လၢ Alejandro ဟးလီၤမၢ်ဝံၤလီၢ်ခံဒီးန့ၣ်နီၤ, မ့ၢ်ဝဲဒၣ်ဖဲလၢဂီၤခီဆၢကတီၢ် ဖဲလၢပှၤဃုဝဲဒၣ်ဆၢကတီၢ်နီၤ, ဂီၤခီလၢ 3 နၣ်ရံၣ်တဝဲန့ၣ်နီၤ, ပှၤထံၣ်န့ၢ်ဝဲဒၣ် Alejandro အသံစိာ်တဝဲနီၤ, အိၣ်ဝဲဒၣ်လၢထံကျိဘိလၢ ပှၤတီၢ်ဝဲဒၣ်ချံဒံၣ်နီၤ, golf course အဂၤတတီၤလၢတယံာ်တဘူၣ်ဝဲဒၣ်ဒီး accident ကဲထီၣ်ဝဲဒၣ်တၢတတီၤဘၣ်ဖဲန့ၣ်န့ၣ်လီၤနီၤ. ဘျီဖဲန့ၣ်ပလံးတဝဲန့ၣ် အဝဲသ့ၣ် ကမၢကမၣ်ဘၣ်ဝဲဒၣ်သးနီၤ လၢဖိသၣ်ဝဲအံၤန့ၣ်နီၤ သံဝဲဒၣ်နီၤ. ဒီးဖဲန့ၣ်န့ၣ် ပလံးန့ၣ် ဃိထံသ့ၣ်ညါဝဲဒၣ်နီၤ, မ့ၢ်ပှၤဟးစံၣ်ကၠီဖိသၣ်ဝဲခံဂၤဝဲန့ၣ် မ့ၢ်မတၤလဲၣ်ဒီးအဒၢးကါမနုၤလဲၣ်. ဘၣ်ဆၣ်ဒီး Patricia တဝဲန့ၣ်နီၤ တဲပၠးဝဲဒၣ်တဘၣ်လီၤတံၢ်လီၤဆဲးဘၣ်နီၤ. ဒီးတုၤမ့ၢ်တၢ်ကစီၣ်လီၤဝဲဒၣ်လၢဖိသၣ်ဝဲအံၤန့ၣ်နီၤ ပှၤဟးစံၣ်ကၠီဒီးလီၤဂာ်လၢဒ်သိးတၢ်မၤသံအီၤဖျါဝဲဒၣ်ဒ်န့ၣ်အဂ့ၢ်မ့ၢ်နီၤ, တၢ်ပှၤဟးစံၣ်ကၠီန့ၣ်နီၤ ပှၤလၢအဝဲန့ၣ် အိၣ်ဝဲဒၣ်လၢတၢ်လီၢ်ဖဲန့ၣ်တဝဲန့ၣ် ဆဲးကျၢဝဲဒၣ်ပလံးနီၤ, ဒီးအဝဲသ့ၣ်တဲပၠးဒၣ်ပလံးလၢနီၤ လၢတၢ်တနံၤဃီဝဲန့ၣ် accident ကဲထီၣ်စ့ၢ်ကီးဝဲဒၣ်ဒီးဖိသၣ်ဝဲအံၤနီၤ လၢအလီၤတဲာ်ဝဲဒၣ်လၢထံကျိဘိမ့ၢ်နီၤ, တဲပၠးဒၣ်ပလံးဖဲန့ၣ် ဒီးပလံးတဝဲန့ၣ် ဆိကမိၣ်ဝဲဒၣ်မ့ၢ်နီၤ တၢ်တခါအံၤဒ်န့ၣ်နီၤ လီၤဂာ်လၢအဘၣ်ဆၢဘၣ်တီၢ်လိာ်သးအါဒိၣ်စဲးအဃိန့ၣ် ပလံးတဝဲန့ၣ်နီၤ လဲၤကွၢ်ဝဲဒၣ် CCTV နီၤ camera လၢအအိၣ်ဝဲဒၣ်လၢတၢ်ကဲထီၣ်သးတၢ်လီၢ်တၢတတီၤဖဲန့ၣ်နီၤ, ဒီးတၢ်လၢအထံၣ်ဝဲန့ၣ်နီၤ လီၤသးဘၣ်ဒိဒိၣ်မးဒီပုၢ်ဝဲၢ်နီၤ. ဒီးအနီၢ်ကီၢ်န့ၣ် Alejandro တဝဲန့ၣ် အတလီၤတဲာ်ဝဲဒၣ်လၢထံကျိဘိပူၤလၢအနီၢ်ကစၢ်ဘၣ်နီၤ, အမိၢ်တဝဲန့ၣ်နီၤ ဆီၣ်လီၤဝဲဒၣ်လၢထံကျါဒီး တၢ်တနံၤန့ၣ်နီၤ လၢလါမ့ၤ 22 သီတဝဲနီၤ ကဘၣ်ဝဲဒၣ်လၢဂီၤခီနၣ်ရံၣ် 10 သ့ၣ်ဖဲန့ၣ် Patricia တဝဲန့ၣ်နီၤ ဟဲကိးဝဲဒၣ်အဖိခွါ Alejandro တဝဲနီၤ လၢထံကျိဘိခီၣ်ထံးနီၤ, ဒီးအဖိခွါတဝဲန့ၣ်နီၤ တသ့ၣ်ညါနၢ်ပၢၢ်တၢ်နီတမံၤဘၣ်နီၤ, တၢ် autism မ့ၢ်နီၤ, ဘျီဒ်န့ၣ် အဝဲတကတိၤတၢ်စ့ၢ်ကီးဘၣ်, ဒီးဒ်အမိၢ်ဟဲမူၤဝဲဒၣ်အစုအသိးန့ၣ် အဝဲဟဲပိာ်ဝဲဒၣ်အမိၢ်ခံနီၤ, တသ့ၣ်ညါစုစ့ၣ်စုထွဲဘၣ်, ဘၣ်ဆၣ်ဒီးအမိၢ်တဝဲန့ၣ်နီၤ ဆီၣ်လီၤတဲာ်ဝဲဒၣ်အဖိခွါန့ၣ်လၢထံကျိပူၤ, မ့ၢ်ဝံၤန့ၣ် ကွၢ်ဝဲဒၣ်ယါခီယါခီန့ၣ် ဂဲၤထၢၣ်စံၣ်ဝဲဒၣ်လၢအယံၤတပၤနီၤ, ဘျီန့ၣ်ကိးဝဲဒၣ်နီၤ တဲဒၣ်မၤစၢၤမၤစၢၤမ့ၢ်နီၤ, ဘျီဖဲန့ၣ်န့ၣ် ဘၣ်ဆၢဘၣ်တီၢ်လၢပှၤလၢအအိၣ်ဘူးတဂၤနီၤ ဟံၣ်အိၣ်ဘူးဖဲန့ၣ်ထံၣ်ဝဲဒၣ်ဒီး ဟဲစံၣ်ဒီးမၤစၢၤဝဲဒၣ် အဝဲန့ၣ် Alejandro ဒီးတမ့ၢ်လၢအနၢ်ဟူဝဲဒၣ် Patricia ကိးအဃိဘၣ်, ထံၣ်ဝဲဒၣ် Alejandro တဝဲန့ၣ်နီၤ ဝးစုဝါခီၣ်လၢထံကျါအဃိန့ၣ် အဝဲဟဲစံၣ်ဒီးမၤစၢၤဝဲဒၣ်. ဖဲန့ၣ်န့ၣ်နီၤ အဝဲကွၢ်ဝဲဒၣ် Patricia န့ၣ် ဖျါလီၤဆီဘၣ်မနုၤဃိလဲၣ်နီၤ, အဖိခွါလီၤတဲာ်အီၤဒ်န့ၣ်လၢဖဲန့ၣ်နီၤ အဝဲတလဲၤနုာ်လီၤမၤစၢၤဘၣ်, ထံအီၤန့ၣ်တယူးထဲန့ၣ်စ့ၢ်ကီး, ဘၣ်ဆၣ်ဒီးအစံၣ်ဝဲဒၣ်တၢ်လီၢ်လၢအယံၤဒီးအဖိခွါတပၤနီၤ, ဘၣ်ဆၣ်ဒီးအဝဲတဆိကမိၣ်ဝဲဒၣ်တၢ်ထဲန့ၣ်ဘၣ်, တဆိကမိၣ်ဝဲဒၣ်လၢအမိၢ်ကမၤသံအီၤကအံၤကဘၣ်ယဲၢ်ဘၣ်မ့ၢ်နီၤ, တၢ်ပှၤမိၢ်ဒီးပှၤကစၢ်လီၤ မ့ၢ်မတၤကဆိကမိၣ်လဲၣ်နီၤ, ဘၣ်ဆၣ်ဒီးအကဲဒၣ် Patricia တဝဲန့ၣ် ဆီၣ်လီၤတဲာ်ဝဲဒၣ်ဖိခွါလၢထံကျါနီၤ. လၢတၢ်န့ၣ်အဃိန့ၣ်နီၤ ပလံးတဝဲန့ၣ် ဆိကမိၣ်ဝဲဒၣ်နီၤ, မ့ၢ်ကၢ်န့ၣ်အီၤဒ်န့ၣ် Alejandro သံဝဲအံၤန့ၣ်နီၤ, ဘၣ်သ့ၣ်သ့ၣ်နီၤ တမ့ၢ်ဝဲဒၣ်လၢပှၤဟးစံၣ်ကၠီဘၣ်, ကမ့ၢ်ဝဲဒၣ်လၢအမိၢ်မၤဝဲဒၣ်သ့ၣ်သ့ၣ်, ဘၣ်မနုၤဃိလဲၣ် အဝဲမ့ၢ်မၤဝဲဒၣ်တဘျီလံအီၤဒ်န့ၣ် မ့ၢ်ကမၤဝဲဒၣ်သီတဘျီန့ၣ် တဲတဘၣ်ဘၣ်မ့ၢ်ဧါနီၤ. ဘျီဖဲန့ၣ်တဝဲန့ၣ်နီၤ ပလံးတဝဲလဲၤဖီၣ်ဝဲဒၣ် Patricia တဝဲ ဒီးသမံသမိးဝဲဒၣ်စံးကွၢ်ဝဲဒၣ်အီၤနီၤ. ဘျီဖဲန့ၣ်န့ၣ် Patricia တဝဲန့ၣ် လီတၢ်တဘၣ်လၢၤဘၣ်န့ၣ် အတဲဒၣ်ပလံးနီၤ, တဲဒၣ်မ့ၢ်မ့ၢ်နီၤ အဝဲန့ၣ် မတၤမၤတစံၣ်ကၠီဝဲဒၣ်အဖိခွါဘၣ်နီၤ, အဝဲလဲၤဆီၣ်လီၤတဲာ်သံဝဲဒၣ်အဖိခွါ ဆိကမိၣ်ဝဲဒၣ်လၢအဖိခွါကအိၣ်ဘၣ်ဝဲဒၣ်အမုာ်မ့ၢ်နီၤ, အမ့ၢ်သံန့ၣ် အတၢ်အိၣ်မူန့ၣ်ကမုာ်ဒီး ဆိကမိၣ်ဝဲဒၣ်ကန့ၣ်နီၤ. ဘျီဖဲန့ၣ်တဝဲန့ၣ်နီၤ ပလံးတဝဲန့ၣ် ဃိထံသ့ၣ်ညါဝဲဒၣ်နီၤ, Patricia တဲပၠးဝဲဒၣ်လၢ အလဲၤဝဲဒၣ်လၢတၢ်လီၢ်လၢအကၠီကၠိနီၤ, ဘျီန့ၣ် ဆီၣ်လီၤဝဲဒၣ်ဖိခွါလၢထံကျိနီၤ, မ့ၢ်အတီၢ်ဝဲဒၣ်ဖိခွါခိၣ်သၣ်ဃံအတသ့ၣ်ညါဘၣ်, ဘၣ်မနုၤဃိ Alejandro တဝဲန့ၣ်နီၤ ပှၤထံၣ်ဝဲဒၣ်လၢအခိၣ်သၣ်ဃံတဝဲန့ၣ်နီၤ အတဲာ်ဖးစ့ၢ်ကီးဝဲဒၣ်နီၤ, ကဘၣ်မ့ၢ်ဒၣ်လၢ Patricia ဒဲးန့ၣ်နီၤ ဒ်သိးကမၤလီၤတံၢ်ဒၣ်လၢအဖိဝဲအံၤန့ၣ်နီၤ, ပှၤသုတမၤစၢၤဘၣ်အီၤတဂ့ၤဧါယဲနီၤ. ဘျီန့ၣ်ဆီၣ်လီၤဝဲဒၣ်ဖိလၢထံကျါဝံၤအီၤန့ၣ်န့ၣ်နီၤ, လဲၤအိၣ်ဝဲဒၣ်လၢ Walmart အ parking lot န့ၣ် အမံးနံး 20 နီၤ, မံးနံး 20 ဘျဲၣ်ဝံၤမးန့ၣ် အဝဲကိးဝဲဒၣ်ပလံးဒီး report ထီၣ်ဝဲဒၣ်လၢပှၤဟးစံၣ်ကၠီဖိနီၤ, ဒီးတုၤမ့ၢ်လၢ ဝဲန့ၣ် Patricia အဝၤတဝဲန့ၣ်နီၤ နၢ်ဟူဝဲဒၣ်လၢ တၢ်ကဲထီၣ်သးဒီးအဖိခွါဝဲန့ၣ် အဝဲတနာ်စ့ၢ်ကီးဝဲဒၣ် တဲဒၣ်လၢသးမါန့ၣ် တမ့ၢ်ဝဲကန့ၣ်ဘၣ်, အကဲမိၢ်တဂၤလၢအအဲၣ်ဝဲဒၣ်အဖိသပှၢ်တၢၢ်လီၤနီၤ. ဒၣ်အကဲမိၢ်တဂၤလၢအကွၢ်ထွဲအဖိဒီးကဟုကယာ်ဝဲဒၣ်မုၢ်နီၢ်လီၤနီၤ, ဒီးဆီၣ်ထွဲဝဲဒၣ်အဖိ, ဘၣ်ဆၣ်ဒီးနီၤ Patricia တဝဲန့ၣ် မ့ၢ်အတၢ်တူၢ်ဘၣ်အိၣ်ဒ်လဲၣ်နီၤ, မ့ၢ်အဆိကမိၣ်ဝဲဒၣ်ဒ်လဲၣ် လၢအလဲၤမၤသံဝဲဒၣ်အဖိခွါန့ၣ်နီၤ, ဒီး Patricia ဝဲအံၤန့ၣ်နီၤ ဘၣ်တၢ်စိာ်ထီၣ်လၢကွီၢ်ဘျီ ဒီးတၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢအကဘၣ်လီၤဘၣ်ဒၣ်ဃိၣ်တစိၤသးနီၤ, အဝၤန့ၣ်တတူၢ်လိာ်ဝဲဒၣ်ဘၣ်, အဝၤတခီန့ၣ်တဲဒၣ်လၢအမါန့ၣ် အတၢ်ကမၣ်တအိၣ်ဘၣ်လီၤ, ကဘၣ်မ့ၢ်ဝဲဒၣ်လၢတၢ်ကဲထီၣ်အဂၤတမံၤမံၤလီၤနီၤ, ဘၣ်ဆၣ်ဒီး တၢ်အုၣ်ကီၤသ့ၣ်တဖၣ်ဖျါဝဲဒၣ်ခဲလၢာ်နီၤ, လၢ Alejandro အတၢ်သံဝဲန့ၣ် ကဲဝဲဒၣ်အမိၢ်အဃိလီၤနီၤ, ဒီးအဝဲအိၣ်ဒၣ်ခွံနံၣ်ဖိလီၤနီၤ, ကတိၤတၢ်အီၤဒ်န့ၣ် တသ့စ့ၢ်ကီးဘၣ်နီၤ, ဒီးတမ့ၢ်လၢအသကဲပဝးသ့ၣ်န့ၣ် အၢထဲန့ၣ်ဘၣ်နီၤ, ဒ်သိးယထံၣ်ဝဲဒၣ် video လၢပှၤပျးဝဲဒၣ်ဖိသၣ်ပိာ်ခွါဖိဝဲန့ၣ်နီၤ, အလဲၤလၢကၠိန့ၣ် ဒ်သိးအဖီၣ်ဝဲဒၣ်ထွံၣ်ဖိအလိာ်ကွဲဝဲဒၣ်ကန့ၣ်နီၤ, ဘျီအနံၤကမှံသ့ၣ်အိၣ်မး, အဝဲန့ၣ် ယဆိကမိၣ်န့ၣ် အမိၢ်န့ၣ်ဆိကမိၣ်ဝဲဒၣ်တၢ်ဒ်လဲၣ်တသ့ၣ်ညါဘၣ်, မ့ၢ်ဆိကမိၣ်ဝဲဒၣ်လၢအဖိခွါမ့ၢ်ဒိၣ်ထီၣ်န့ၣ် တၢ်အိၣ်မူဒ်လဲၣ်ဒ်လဲၣ်, ဆိကမိၣ်တၢ်တုၤလၢဒ်သိးအခိၣ်နူာ်တဝဲန့ၣ် တဘၣ်လီၢ်ဘၣ်စးထဲန့ၣ် ပတီၢ်အဃိဧါ, မ့တမ့ၢ်ဒီး မ့ၢ်အအဲၣ်ဝဲဒၣ်ဖိခွါတကဲဘၣ်ဟီဧါနီၤ, ဒ်လဲၣ်ဂ့ၤသ့ၣ်န့ၣ် မတၤမးတသ့ၣ်ညါလီၤတံၢ်ဘၣ်နီၤ, ပှၤလၢအသ့ၣ်ညါန့ၣ် ကမ့ၢ်ဒၣ် Patricia လီၤနီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤလၢအနၢ်ဟူဘၣ်ဝဲဒၣ်နီၤ ဒီးပှၤလၢအထံၣ်ဘၣ်ဒၣ်တၢ်မၤဝဲန့ၣ်နီၤ ပှၤပာ်ဝဲဒၣ်လၢအမိၢ်န့ၣ်မ့ၢ်ဒၣ် evil လီၤနီၤ, မ့ၢ်ပှၤလၢအသူၣ်အသးခံလီၤမ့ၢ်နီၤ, ဘၣ်မနုၤဃိလဲၣ် အကစၢ်ဒီးအဖိခွါလီၤနီၤ, မ့ၢ်ဃ့ဝဲဒၣ်တၢ်မၤစၢၤသ့နီၤ, အဒိ အကွၢ်ဝဲဒၣ်အဖိခွါမ့ၢ်လီၤဘှံးလီၤတီၤ ဆိကမိၣ်တၢ်တဘၣ်လၢၤဘၣ်ကန့ၣ် မ့ၢ်ဃ့တၢ်မၤစၢၤသ့နီၤ, ဃ့တၢ်မၤစၢၤလၢဘူးတံၢ်ဆွေမျိုး ဃ့တၢ်မၤစၢၤလၢပဒိၣ်ဧါနီၤ, ကန့ၣ်သ့ၣ်န့ၣ်သ့လီၤ, ဘၣ်ဆၣ်ဒီးအဝဲတမ့ၢ်ကန့ၣ်ဘၣ်နီၤ, လဲၤမၤသံဝဲဒၣ်အဖိခွါနီၤ, အဝဲန့ၣ်မ့ၢ်တၢ်လီၤသးဘၣ်ဒိဒိၣ်မးဒီးလီၤဆီဒၣ်တၢ် ဖိသၣ်လီၤဆီဒ်န့ၣ်န့ၣ် ကစၢ်ယွၤအဲၣ်အီၤဒိၣ်န့ၢ်ဒံးပှၤဂၤ ဘၣ်မနုၤဃိလဲၣ်နီၤ, ဖိသၣ်ဒ်န့ၣ်သ့ၣ်တဖၣ်န့ၣ် ကစၢ်ယွၤဆှၢလၢပကျါ လၢဒ်သိး ကစၢ်ယွၤအဲၣ်ဒိးထံၣ်ဝဲဒၣ်နီၤ, ပပာ်ဖျါထီၣ်တၢ်အဲၣ်တၢ်ကွံ ဒိၣ်န့ၢ်ဒံး ပကြၢးပာ်ဖျါသ့ဧါနီၤ, အဝဲန့ၣ်မ့ၢ်ဒၣ်တၢ်အုၣ်ကီၤလၢ ပကပာ်ဖျါထီၣ်ဝဲဒၣ်တၢ်အဲၣ်မ့ၢ်နီၤ, ဘၣ်ဆၣ်ဒီးမိၢ်တဂၤန့ၣ် မၤသံဝဲဒၣ်အဖိခွါနီၤ, ဒီးဒီပုၢ်ဝဲၢ် နဒိကနၣ်ဝဲဒၣ် channel ဝဲအံၤမ့ၢ်မုာ်န့ၣ် subscribe ပာ်လၢ The Karen Post YouTube channel ဒီး follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ, ဒီးယကတဲပၠးဝဲဒၣ်သုမိၢ်ခံဂၤတဂၤအဂ့ၢ်နီၤ. ဒီပုၢ်ဝဲၢ် နကွၢ်ဝဲဒၣ် video တခါအံၤ နကထံၣ်ဘၣ်ဝဲဒၣ် Alejandro အမိၢ်တဝဲလဲၤမူၤဝဲဒၣ်အီၤ လၢထံခီၣ်ထံးနီၤ, ဒီးဖဲန့ၣ်န့ၣ် နကွၢ်စးဝါထံထံနီၤ, အဝဲဖျါသဒၢလၢ camera ပူၤတစဲးဖိနီၤ, နာ်က့သ့ၣ်န့ၣ် နကထံၣ်ဘၣ်ဝဲဒၣ် နမ့ၢ်ကွၢ်ထံထံန့ၣ်နီၤ, အဝဲဆီၣ်လီၤဝဲဒၣ်အဖိခွါလၢထံကျိလဲၣ်န့ၣ် လဲၣ်န့ၣ်, ဆီၣ်လီၤဝဲဒၣ်အဖိခွါဒီးစံၣ်ဝဲ အသးဖးတူာ်ညါ, လီၤသးဘၣ်ဒိညါနီၤ, တၢ်ခါအံၤဒုးလီၤသးဘၣ်ဒိကတၢၢ်လီၤ ဆီၣ်လီၤဝဲဒၣ်အဖိခွါလၢထံကျါနီၤ, ဘျီန့ၣ်စံၣ်သဒၣ်ဝဲအဖိခွါနီၤ, အဖိခွါန့ၣ် အကတိၤတၢ်အီၤဒ်န့ၣ် တသ့စံးဘၣ်. အဝဲအံၤန့ၣ်မ့ၢ်ဝဲဒၣ် video မ့ၢ်နီၤ, လၢန့ၣ်ဟဲက့ၤကိးဝဲဒၣ်ပှၤတဂၤလၢကလဲၤမၤစၢၤဝဲဒၣ်အီၤဖဲန့ၣ်, ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ်လၢအဖိခွါသံလံမ့ၢ်နီၤ. မိၢ်ခံဂၤတဂၤဝဲအံၤန့ၣ်နီၤ ယထံၣ်ဝဲဒၣ်လၢ Facebook ပူၤလၢအဝဲန့ၣ် ပှၤတဲဝဲဒၣ်လၢ အဟူထီၣ်သးလီၤဝဲဒၣ်ခဲအံၤမ့ၢ်နီၤ လၢ social media ပူၤနီၤ, ဒီးမိၢ်တဂၤဝဲအဂ့ၢ်န့ၣ် ယကတဲပၠးဝဲဒၣ်သုလၢ ယဃုသ့ၣ်ညါဒီးယသ့ၣ်ညါဝဲဒၣ်အဖီခိၣ်နီၤ, ဒီးလၢအဝဲ video တဝဲန့ၣ် အတဲလီၤဝဲဒၣ်အဖီခိၣ် ယတဲပၠးဝဲဒၣ်သုနီၤ. မိၢ်သးစၢ်တဂၤဝဲအံၤန့ၣ်နီၤ နကွၢ်ဝဲဒၣ်လၢ video ဝဲအံၤန့ၣ် အဝဲမဲာ်နံၤမဲာ်အ့နီၤ သူၣ်ဖှံသးညီဝဲဒၣ်, ဘၣ်ဆၣ်ဒီးအတၢ်အိၣ်မူဝဲန့ၣ်တဘီၣ်ဘၣ်နီၤ. မိၢ်တဂၤဝဲအံၤန့ၣ်နီၤ လၢအမုၢ်ကနီၤအခါန့ၣ် အဝဲမၤတၢ်ဆူၣ်ဒိၣ်နီၤမးနီၤ, အဝဲမၤတၢ်လၢ construction တၢ်မၤနီၤ, လၢပှၤတ့ဟံၣ်ဃီ ဟံၣ်သၢဃီသၢတၢ်မၤကန့ၣ်နီၤ မၤတၢ်မၤဃၢစံးဒၣ်လဲာ်, ခီဖျိလၢအဝဲဒိၣ်ထီၣ်ဘၣ်ဒၣ်လၢဟံၣ်ဖိဃီဖိလၢအမ့ၢ်ဒၣ် ပတီၢ်မုၢ်ယိယိလီၤနီၤ, ဒီးအတၢ်ကူၣ်ဘၣ်ကူၣ်သ့အီၤဒီးအပတီၢ်ထီထဲန့ၣ်ဘၣ်နီၤ, ကဖျိဒၣ် high school ကန့ၣ်လီၤ. အဃိန့ၣ် ကွၢ်လၢတၢ်မၤလၢအန့ၣ်နီၤ အဖီၣ်န့ၢ်န့ၣ် အဝဲမၤဝဲဒၣ်လီၤနီၤ. ဘၣ်ဆၣ်ဒီးတနံၤန့ၣ်နီၤ အဝဲတိၢ်ကီၢ်ဝဲဒၣ်နီၤ ပိာ်ခွါတဂၤနီၤ, ဒီးပာ်အဲၣ်တီလိာ်သး အဲၣ်ဘၣ်လိာ်သးနီၤ, ဒီးအဝဲသ့ၣ်ဟံးလိာ်ဝဲဒၣ်သးနီၤ, ဒီးမ့ၢ်ဝဲဒၣ်ဟံၣ်ဖိဃီဖိလၢအမုာ်လီၤ, ဒီးအဝဲသူၣ်ခုသးခုဝဲဒၣ်နီၤ လၢအဒိးန့ၢ်ဘၣ်ဝဲဒၣ်ဝၤနီၤ, ဒီးကသူၣ်ထီၣ်ဝဲဒၣ်ဟံၣ်ဃီ, ဘၣ်ဆၣ်ဒီးနီၤ တယံာ်ဘၣ်န့ၣ် အဝဲဒၢထီၣ်ဝဲဒၣ်နီၤ, မ့ၢ်တၢ်သးခုဖးဒိၣ်လီၤနီၤ, အဖိကအိၣ်ဝဲဒၣ်န့ၣ်နီၤ မ့ၢ်ဝဲဒၣ်အပိာ်ခွါနီၤ, အဝဲသ့ၣ်လဲၤစံးကွၢ်အဃိန့ၣ်နီၤ ကဲတၢ်သးခုဖးဒိၣ်လီၤ. ဘၣ်ဆၣ်ဒီးတုၤမ့ၢ်အဖိအိၣ်ဖျဲၣ်ထီၣ်ဝဲန့ၣ်နီၤ ဖိသၣ်တဂၤအံၤစ့ၢ်ကီးန့ၣ် မ့ၢ်ဒၣ်ဖိသၣ်လၢလိၣ်ဘၣ်တၢ်ကဟုကယာ်လီၤဆီစ့ၢ်ကီးနီၤ, ခီဖျိလၢအဖိခွါဝဲအံၤန့ၣ် အိၣ်ဝဲဒၣ်ဒီးသးဖျၢၣ်တၢ်ဆါနီၤ, ဒီးအသးဖျၢၣ်န့ၣ် စံၣ်တဘၣ်လီၢ်ဘၣ်စးဘၣ်အဃိန့ၣ်နီၤ ထီဘိန့ၣ် ဘၣ်လဲၤဆှၢဝဲဒၣ်လၢကသံၣ်သရၣ်ဒီးဘၣ်ခွဲးဝဲဒၣ်မ့ၢ်ဂ့ၤနီၤ, ဒီးလၢာ်ကျိၤလၢာ်စ့အါမးနီၤ, ဒီးအဝၤတဝဲန့ၣ်နီၤ သူၣ်ဝဲဒၣ်တပှဲၤဘၣ်နီၤ, pressure အါတလၢမ့ၢ်နီၤ, သူၣ်ဝဲဒၣ်တပှဲၤဘၣ်. ဘၣ်မနုၤဃိလဲၣ် ဖိတဂၤအံၤဒီး တၢ်ဆူးတၢ်ဆါနီၤ, ဒီးဖိတဂၤအံၤဒီးလၢကျိၣ်လၢစ့နီၤ, အဃိသတးန့ၣ် တနံၤန့ၣ်နီၤ အပၢ်တဂၤနီၤ အဝဲအဝၤတဝဲန့ၣ် လဲၤစံၣ်သံလီၤသးလၢထံကျါနီၤ, ဒီးအဝၤသံသဒၣ် ဒီးအဝဲအိၣ်တ့ၢ်ဝဲဒၣ်ဒီးအဖိခွါနီၤ, ဘၣ်ဆၣ်ဒီး အဝဲကျဲးစၢးဃုတၢ်ဖံးတၢ်မၤ ကွၢ်လၢတၢ်ဖံးတၢ်မၤလၢအန့ၢ်န့ၣ် အဝဲမၤဒၣ်ခဲလၢာ်ဒီးကွၢ်ထွဲဝဲဒၣ်ဖိခွါဝဲအံၤနီၤ. ဒီးတယံာ်ဘၣ်န့ၣ် ဖဲလၢအမၤလၢစဲးဖီကဟဲတၢ်မၤလီၤန့ၣ် အဝဲတိကိးဝဲဒၣ်လၢ ပိာ်ခွါတဂၤကဒီးနီၤ, ဒီးအဝဲအဲၣ်ဘၣ်လိာ်သးနီၤ. ဒီးဖဲန့ၣ်န့ၣ် ပိာ်ခွါဝဲန့ၣ် ဃ့အဲၣ်ဝဲဒၣ်အီၤနီၤ လၢကဆီအံၤဆီဃီမ့ၢ်နီၤ, ဒီးအဝဲတဲပျးဝဲဒၣ်နီၤ အဝဲအိၣ်ဒီးဖိခွါတဂၤလၢအအိၣ်ဝဲဒၣ်ဒီးသးဖျၢၣ်တၢ်ဆါ, ဘၣ်ဆၣ်ဒီးပိာ်ခွါတဂၤအံၤန့ၣ် တဲဒၣ်တလိၣ်ဘၣ်နီၤ, သးအဲၣ်ဒၣ်နၤလီၤနီၤ, သးက take care ဝဲဒၣ်သုခံဂၤလၢာ်လီၤ. ဒီးအဝဲဟံးဂၤဒီးအဝၤခံဂၤတဂၤဝဲအံၤနီၤ, ခီဖျိလၢကဲပိာ်မုၣ်န့ၣ် လိၣ်ဘၣ်ဝဲဒၣ် ပှၤလၢနကဒိးသန့ၤသးမ့ၢ်နီၤ. ဒီးဖဲလၢအဝဲထီၣ်ပှၢ်ဒီးအဝၤန့ၣ်န့ၣ်နီၤ, လဲၤအိၣ်ဝဲဒၣ်လၢအဝၤနီၤ, လဲၤအိၣ်ဝဲဒၣ်ဒီးအမံၤပှၢ်သ့ၣ်မ့ၢ်နီၤ. ဒီးအဝဲလဲၤကိးဃုာ်ဝဲဒၣ်အဖိခွါဒိၣ်န့ၣ်နီၤ, ဒီးအဖိခွါဒီးအအဲၣ်ဝဲဒၣ်လီၤနီၤ. ဘၣ်ဆၣ်ဒီးတုၤမ့ၢ်လၢအမံၤပှၢ်သ့ၣ်န့ၣ်ထံၣ်ဝဲဒၣ် အဖိခွါတဂၤအံၤအိၣ်ဒီးတၢ်ဆါနီၤ, ဒီးအတၢ်ဆူးတၢ်ဆါဝဲအံၤန့ၣ် လၢာ်ဆၢလၢာ်ကတီၢ်လၢာ်ဂံၢ်လၢာ်ဘါလၢာ်ကျိၤလၢာ်စ့န့ၣ် အမံၤပှၢ်သ့ၣ်န့ၣ် တဘၣ်သးဝဲဒၣ်ဘၣ်. ဒီးအမံၤပှၢ်န့ၣ်နီၤ ကွၢ်ဝဲဒၣ်အီၤတမုာ်လၢၤဘၣ် ဒီးတသးလီဝဲဒၣ်အဝဲဟံးဒီး ပိာ်ခွါလၢၤဘၣ် အဖိခွါလၢၤဘၣ်မ့ၢ်နီၤ. ဖဲန့ၣ်န့ၣ် အမံၤပှၢ်တဝဲန့ၣ်နီၤ မၢဝဲဒၣ်အဖိခွါတဝဲန့ၣ် လီၤဖးကွံာ်ဝဲဒၣ် အမါဝဲအံၤနီၤ. ဖဲန့ၣ်န့ၣ် အဝၤတၢၢ်ကွံာ်ကဒီးနီၤ, ဘျီန့ၣ် အဝဲမၤတဘၣ်ဘၣ်နီၤ, အဝဲဒၢထီၣ်ဝဲဒၣ်နီၤ အဖိအိၣ်ကဒီးဝဲဒၣ် ဝဲန့ၣ်ခံဂၤတဂၤကဒီးနီၤ. ဘၣ်ဆၣ်ဒီးအဝၤတၢၢ်ကွံာ်အီၤဒီး အဝဲဘၣ်ကွၢ်က့ၤဝဲဒၣ်အဖိမ့ၢ်နီၤ, ဖဲလၢအန့ၢ်ဘၣ်ဝဲဒၣ်လၢအဝၤခံဆီတဆီဝဲအံၤ ဒီးအဖိခွါဒိၣ်တဂၤဝဲန့ၣ်နီၤ. ဒီးဖဲန့ၣ်န့ၣ်နီၤ အဝဲမ့မ့ၢ်ဒၣ်မိၢ်သးစၢ်တဂၤဒၣ်လဲာ်န့ၣ်နီၤ အဝဲတူၢ်ဝဲဒၣ်နီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤနီၤ လဲၤခီဖျိဝဲဒၣ်နီၤ. ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤမ့ၢ်ဒိၣ်ဒၣ်လဲာ်န့ၣ်နီၤ အဝဲန့ၣ်ထီဘိန့ၣ်နံၤကမှံဝဲဒၣ်နီၤ. ဒီးပှၤသံကွၢ်အီၤနီၤ ဘၣ်မနုၤဃိလၢနနံၤကမှံထီဘိလဲၣ်နီၤ. တဲဒၣ်နီၤ တၢ်နံၤကမှံဝဲအံၤန့ၣ်နီၤ မ့ၢ်ဒၣ်ကျဲတဘိလၢသးကျဲးစၢးခီဖျိဝဲဒၣ်နီၤ တၢ်ကီတၢ်ခဲသ့ၣ်တဖၣ်အံၤနီၤ. ဖဲန့ၣ်န့ၣ် အဝဲမၤထီၣ်ဝဲဒၣ်လံာ်တခိၣ်လၢအဆါဝဲဒၣ်တၢ်အီၣ်လၢကျဲကပၤကန့ၣ်မ့ၢ်နီၤ လၢတၢ်ဂၢၢ်တၢ်ခုၣ်ဒၣ်လဲာ်န့ၣ်နီၤ အဝဲကၤထီၣ်ဆ့ကလၢပုၢ်ထီၣ်ဝဲဒၣ်အဖိနီၤ အဖိဆံးတဂၤဒီးအဖိခွါဒိၣ်တဂၤဒီး ဒီးအဝဲသ့ၣ်ဟးဆါဒၣ်လၢကျဲကပၤနီၤ. ဒီးတၢ်တနံၤန့ၣ်နီၤ ပှၤလၢအမၤ social media လၢမံၤဟူသၣ်ဖျါတဂၤလၢတရူးကီၢ်တဝဲနီၤ တိကိးဝဲဒၣ်အဝဲသ့ၣ်နီၤ ဒီးကဟဲပှ့ၤအီၣ်ဝဲဒၣ်တၢ်မ့ၢ်နီၤ. ဘျီထံၣ်ဝဲဒၣ်နီၤ ပှၤတဂၤအံၤန့ၣ်နီၤ သူၣ်ဖှံသးညီနီၤ ဒ်သိး positive မ့ၢ်နီၤ အီၣ်လီၤဂာ်လၢ တၢ်ကီတၢ်ခဲ အိၣ်ဝးတရံးအီၤနီၤ ဘၣ်မနုၤဃိလဲၣ် တၢ်ဂၢၢ်တၢ်ခုၣ်နီၤ ဘၣ်ပုၢ်ဝဲဒၣ်အဖိတဂၤ ဘၣ်ကွၢ်ဝဲဒၣ်လၢအကပၤတဂၤနီၤ. ဘၣ်ဆၣ်ဒီးနီၤ လၢတၢ်ဂၢၢ်တၢ်ခုၣ်ကျါန့ၣ် အဝဲအိၣ်ဒီးမဲာ်နံၤကမှံနီၤ. အဃိသတးန့ၣ်နီၤ ပှၤလၢအမၤ social media တဂၤအံၤန့ၣ်နီၤ ဒ်သိးတၢ်ထုးန့ၢ်အသး စိတ်ဝင်စား မ့ၢ်နီၤ ဘၣ်မနုၤဃိလဲၣ် ပှၤတဂၤအံၤန့ၣ်နီၤ တၢ်ကိၢ်တၢ်ဂီၤမ့ၢ်အိၣ်ထဲလဲၣ်ဘၣ်ဆၣ်ဒီးလီၤဂာ်လၢ တၢ်ကိၢ်တၢ်ဂီၤသ့ၣ်တဖၣ်မၤနၢၤအီၤတန့ၢ်ဘၣ်. ဖဲန့ၣ်န့ၣ် အဝဲဟဲပှ့ၤအီၣ်စၢၤတၢ်ဒီးသံကွၢ်ဝဲဒၣ်တၢ်မ့ၢ်နီၤ, သံကွၢ်ဝဲဒၣ် နဆါတၢ်န့ၢ်ဆံးအါလံလဲၣ်နီၤ, တဲဒၣ်သးဆါန့ၢ်ဒံးဒၣ် 3 ဒီလါဒံးလီၤနီၤ. ဒီးအဝဲသံကွၢ်အါထီၣ်ဝဲဒၣ်အဂ့ၢ်အကျိၤမ့ၢ်နီၤ, လၢနဘၣ်ပုၢ်နဖိတခီခီ အဆါတၢ်တခီခီနီၤ, တၢ်ကဲထီၣ်သးဒ်လဲၣ် ဒီးအဝဲတဲပျးဝဲဒၣ်နီၤ, အဝၤတဝဲန့ၣ် မၤသံလီၤက့ၤအသးခီဖျိလၢအဖိခွါဒိၣ်အံၤအိၣ်ဒီးသးတၢ်ဆါနီၤ, ဒီးတၢ်ဆူးတၢ်ဆါန့ၣ် ဘၣ်အံးထွဲကွၢ်ထွဲဝဲဒၣ်နီၤ, လီၤဘှံးလီၤတီၤက့ လၢကျိၤလၢစ့က့ ဒီးတၢ်ကိၢ်တၢ်ဂီၤအါဒိၣ်မးဒီး အဝၤသူၣ်တပှဲၤဒီး မၤသံလီၤသးနီၤ, ဒီးအဝဲဟံးဝၤခံဂၤတဂၤနီၤ န့ၢ်ဘၣ်ဝဲဒၣ်အဖိဆံးတဂၤဝဲအံၤ, ဘၣ်ဆၣ်ဒီးအဝၤမံၤပှၢ် ဒ်သိးအမိၢ်ပၢ်သ့ၣ်မ့ၢ်နီၤ, အဝဲမံၤပှၢ်သ့ၣ်န့ၣ်နီၤ တဘၣ်သးဝဲဒၣ်အဝဲန့ၣ် အီၣ်ဒီးအဖိခွါဒိၣ်ခီဖျိလၢအအိၣ်ဒီးသးတၢ်ဆါနီၤ, ဒီး ဘၣ်အံးထွဲကွၢ်ထွဲနးဒီးကလၢာ်ကျိၤလၢာ်စ့အါမးမ့ၢ်နီၤ, အဃိသတးန့ၣ်နီၤ အမံၤပှၢ်တဝဲန့ၣ် မၢဝဲဒၣ်အဝၤတဝဲ ညိကွံာ်အီၤ ပာ်တ့ၢ်ကွံာ်အီၤနီၤ, အဃိသတးန့ၣ် တဲဒၣ်နီၤ သးမၤတဘၣ်ဘၣ်နီၤ, အဝဲသ့ၣ်မ့ၢ်တတူၢ်လိာ်ဘၣ်ဒၣ်က့ သးကဲမိၢ်တဂၤမ့ၢ်နီၤ, သးဘၣ်ကွၢ်ထွဲသးဖိဒီးသးကဘၣ်အဝဲန့ၣ် ဆဲးအိၣ်မူလီၤမ့ၢ်နီၤ, ဒီးဖဲန့ၣ်တဝဲန့ၣ်နီၤ ပှၤလၢဟဲပှ့ၤအီၣ်တၢ်တဂၤန့ၣ်နီၤ ထံၣ်ဘၣ်ဝဲဒၣ်ပိာ်မုၣ်တဂၤဝဲအံၤနီၤ, တၢ်ကီတၢ်ခဲတၢ်ကိၢ်တၢ်ဂီၤအိၣ်ထဲလဲၣ်ထဲလဲၣ်ဘၣ်ဆၣ် မိၢ်န့ၣ်မ့ၢ်နီၤ အတၢ်အဲၣ်အဖိန့ၣ်တလီၤတူာ်ဘၣ်နီၤ, အဝၤတၢတဂၤန့ၣ်မၤသံလီၤသး, အဝၤခံတဂၤတၢၢ်ကွံာ်အီၤ ခီဖျိလၢအဖိခွါဒိၣ်တဂၤအိၣ်ဒီးသးတၢ်ဆါအဃိနီၤ, ဘၣ်ဆၣ်ဒီး အဝဲန့ၣ်တဟ့ၣ်ဝဲဒၣ်ဃာ်ဘၣ်နီၤ, လၢတၢ်ဂၢၢ်ကျါနီၤ, တၢ်ကီတၢ်ခဲအိၣ်ဆံးအါဆံးအါလၢအမဲာ်ညါဒၣ်လဲာ်န့ၣ် အဝဲနံၤကမှံဝဲဒၣ်နီၤ, မၤဝဲဒၣ်တၢ်ကျဲးစၢးဝဲဒၣ်တၢ်နီၤ. အဃိန့ၣ်နီၤ ပှၤမၤ social media တဂၤအံၤန့ၣ်နီၤ သူၣ်ကညီၤသးကညီၤဝဲဒၣ်အီၤနီၤ, ဒီးအဲၣ်ဒိးမၤဘူၣ်ဝဲဒၣ် ထံၣ်ဝဲဒၣ်လၢမ့ၢ်တၢ်ဂ့ၤမ့ၢ်နီၤ, ပှၤလၢအကျဲးစၢးတၢ်ဒ်အံၤနီၤ, နမၤစၢၤဘၣ်အီၤန့ၣ်နီၤ မ့ၢ်ဝဲဒၣ်တၢ်ဘူၣ်ဖးဒိၣ်နီၤ. ဖဲန့ၣ်န့ၣ်နီၤ ဆှၢန့ၢ်ဝဲဒၣ်စ့လၢယွၤနီၤ, တရူးစ့တဝဲန့ၣ်နီၤ 5 ကလးတဝဲနီၤ, အဝဲန့ၣ်မ့ၢ်ဝဲဒၣ်လၢစ့ dollar န့ၣ်နီၤ 7000 ဘျဲၣ်ညါနီၤ. ဘျီဖဲန့ၣ်န့ၣ်နီၤ အဝဲတဲဒၣ် အ့ တလိၣ်ဘၣ်နီၤ, နဘၣ်ဟ့ၣ်ယၤဘၣ်လဲၣ်နီၤ. ဘျီဘၣ်ဆၣ်ဒီး အဝဲဂ့ၢ်လိာ်ဝဲဒၣ် ဘၣ်ဆၣ်ဒီးပှၤတဂၤန့ၣ်တဲဝဲဒၣ်အီၤနီၤ ယမၤ social media အံၤစ့န့ၣ်ဒီဒူၣ်မ့ၢ်နီၤ, အဃိသတးန့ၣ် ယသးအိၣ်မၤစၢၤနၤနီၤ. ဖဲန့ၣ်န့ၣ် မိၢ်တဂၤန့ၣ် အဝဲသးခုနီၤ, ဘျီအမဲာ်ထံလီၤမ့ၢ်နီၤ, ဘျီအဝဲဖီၣ်ဃုာ်လိာ်သးဒီးအဖိခွါတဖၣ်နီၤ. ဘျီန့ၣ် ပှၤမၤ social media တဂၤန့ၣ်နီၤ တဲဝဲဒၣ်ဖိခွါနီၤ, တဲဒၣ် နမ့ၢ်ဒိၣ်ထီၣ်န့ၣ်နီၤ မၤလိနနၢ်နီၤ, ဒီးကတီၤတၢ်အိၣ်ဆူၣ်အိၣ်ချ့ဒီးကွၢ်ထွဲက့ၤနမိၢ်နီၤ. ဘျီ အဖိခွါနာ်က့သ့ၣ် အမဲာ်ထံလီၤနီၤ, ဘျီန့ၣ် အဟ့ၣ်ဝဲဒၣ်အမိၢ်တၢ်နၢမူနီၤ. ဒီးတၢ်စံးဝဲဒၣ်နီၤ ခီဖျိလၢပှၤမၤ social media တဂၤအံၤနီၤ ဒိဃာ်ဝဲဒၣ် video တခါလၢအသံကွၢ်သံဒိဝဲဒၣ်အဂ့ၢ်ကျိၤဖုကိးဝဲအံၤဒီး share ဝဲဒၣ်လၢ social media ပူၤန့ၣ်နီၤ, ပှၤလၢအဂၤလၢအကွၢ်ဒီး သးအိၣ်မၤစၢၤဝဲဒၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ထၢဖှိၣ်ဝၣ်ဖှိၣ်ဝဲဒၣ်စ့ဒီး န့ၢ်စ့ၢ်ကီးဝဲဒၣ်စ့လၢတရူးစ့မ့ၢ်နီၤ 3 ကလးကဒီးနီၤ. ဒီးကဲထီၣ်ဝဲဒၣ်တၢ်သးခုဒိၣ်မးလၢအမိၢ်တဂၤအံၤအဂီၢ်နီၤ, ဘၣ်မနုၤဃိလဲၣ် စ့သ့ၣ်တဖၣ်န့ၣ်နီၤ အဝဲကပာ်ဖှိၣ်ဝဲဒၣ်နီၤ, ဘျီတဲဒၣ်ကလဲၤခွဲးန့ၢ်ကဒါက့ၤဝဲဒၣ်အဖိခွါသးဖျၢၣ်သၢဘျီဘျီနီၤ, ဘၣ်ခွဲးဒၣ်သၢဘျီဘျီ, ဒီးဘၣ်လဲၤခွဲးဒၣ်လၢဝ့ၢ်ဘ့ၣ်ကၠ့မ့ၢ်နီၤ, လၢဝ့ၢ်ဘ့ၣ်ကၠ့ဖးဒိၣ်ဖဲန့ၣ်နီၤ. အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢ ဖိသၣ်တဂၤအံၤမ့ၢ်နီၤ အိၣ်ဆူၣ်အိၣ်ချ့ထီၣ်က့ၤနီၤ, ဘၣ်မနုၤဃိလဲၣ် မိၢ်တဂၤအံၤန့ၣ်နီၤ အတဟ့ၣ်ဃာ်ဘၣ်နီၤ. အဃိန့ၣ် ဒီပုၢ်ဝဲၢ် နတၢ်အိၣ်မူပူၤန့ၣ် တၢ်ကီတၢ်ခဲမ့ၢ်အိၣ်လၢနမဲာ်ညါ မ့ၢ်ဒိၣ်ဆံးအါဆံးအါလဲၣ်န့ၣ်နီၤ တဘၣ်ဟ့ၣ်ဃာ်တဂ့ၤနီၤ. ဘၣ်မနုၤဃိလဲၣ် မုၢ်တနံၤန့ၣ်နီၤ ကစၢ်ယွၤကဆှၢန့ၢ်နၤပှၤလၢအကမၤစၢၤနၤနီၤ. ယဲန့ၣ်ယနာ်သပှၢ်တၢၢ်လီၤနီၤ, ပှၤလၢအမၤတၢ်ဂ့ၤန့ၣ်ယါနီၤ ကစၢ်ယွၤဆှၢန့ၢ်အီၤကလူလီၤ. ကလူတမ့ၢ်လၢကဟဲလီၤဒ်သိး Gabriela ဘၣ်နီၤ, ဒ်သိးပှၤမၤ social media မုၢ်ကၢၢ်တဂၤ, တမ့ၢ်လၢအသ့ၣ်ညါဝဲဒၣ်မိၢ်တဂၤအံၤဘၣ်, ဘၣ်ဆၣ်ဒီးဟဲဝဲဒၣ်လၢကျဲနီၤ သံကွၢ်သံဒိဝဲဒၣ်အဂ့ၢ်ဒီးတၢ်ထီၣ်ဘၣ်အသးဒီး ဟ့ၣ်မၤစၢၤဝဲဒၣ်အီၤ, ဒီးပှၤဂၤလၢအထံၣ်သ့ၣ်တဖၣ်တၢ်ထီၣ်ဘၣ်အသးဒီးမၤစၢၤဝဲဒၣ်အီၤနီၤ. အဃိသတးန့ၣ်နီၤ နကဲထီၣ်ကလူးသ့စ့ၢ်ကီးနီၤ, နကဲထီၣ်ပှၤမၤစၢၤတၢ်ဒ်န့ၣ်သ့စ့ၢ်ကီး, တကးဒံးဘၣ်န့ၣ်နီၤ နတၢ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်အိၣ်ထဲလဲၣ်န့ၣ်နီၤ ဟံးန့ၢ်ဝဲဒၣ်မိၢ်တဂၤဝဲအံၤအဒိနီၤ. အဃိန့ၣ် တဟါညါအံၤတဲပၠးဝဲဒၣ်သုမိၢ်ခံဂၤဝဲအံၤနီၤ, ယသ့ၣ်ညါဝဲဒၣ်လၢသုဝဲအါဒံအါဂၤန့ၣ် သုကကဲဝဲဒၣ်မိၢ်လၢနီၣ်ဂံၢ်ခံဂၤတဂၤလီၤ. ဒ်လဲၣ်ဂ့ၤသ့ၣ်န့ၣ် အါစုအါဘျီတၢ်ကီတၢ်ခဲတၢ်ကိၢ်တၢ်ဂီၤ ကဟဲဘၣ်ပှၤဒ်လဲၣ်န့ၣ် ပတထံၣ်ကၠိဘၣ်နီၤ. တဘျီခီန့ၣ် ပဆိကမိၣ်ဝဲဒၣ်လၢတုၤဒၣ်လဲာ်လၢ ပလဲၤခီဖျိတန့ၢ်လၢၤဘၣ်, ပအဲၣ်ဒိးမၤကတၢၢ်ပတၢ်အိၣ်မူ, ဘၣ်ဆၣ်ဒီးကစၢ်ယွၤတအဲၣ်ဘၣ်နီၤ, တၢ်မၤကတၢၢ်လီၤတၢ်အိၣ်မူန့ၣ် ကစၢ်ယွၤတအဲၣ်ဘၣ်. ဘၣ်မနုၤဃိလဲၣ်နီၤ သးသမူဖျၢၣ်လၢကစၢ်ယွၤဟ့ၣ်နၤန့ၣ် အလုၢ်အပှ့ၤဒိၣ်ဝဲဒၣ်ဒိၣ်မးနီၤ. လၢတၢ်န့ၣ်အဃိန့ၣ်နီၤ ဒီပုၢ်ဝဲၢ်နီၤ ယဆၢမုၢ်လၢ်ဝဲဒၣ်လၢနီၤ သုကကဲထီၣ်ဒၣ်မိၢ်တဂၤလၢအပာ်ဆူၣ်ထီၣ်ဝဲဒၣ်အသးနီၤ, ဒီးလဲၤခီဖျိဝဲဒၣ်မုၢ်နံၤမုၢ်သီလၢအပှဲၤဝဲဒၣ်ဒီးတၢ်ကီတၢ်ခဲတၢ်နာ်သးဖှီၣ်သ့ၣ်တဖၣ်လၢတၢ်နံၤကမှံအပူၤဒ်န့ၣ်န့ၣ်လီၤနီၤ. ကဲသုဒိကနၣ်မုာ်ဧါနီၤ, ဒိကနၣ်မ့ၢ်မုာ်န့ၣ် share ဝဲဒၣ် video နီၤ, ဟ့ၣ်စ့ၢ်ကီးဒၣ် thumbs up ကွဲးလီၤစ့ၢ်ကီးဒၣ် comment နီၤ. ဒီးယမ့ၢ်ဘၣ်တဲန့ၣ် YouTube ဝဲအံၤန့ၣ်ဒီး ယဃုတဲန့ၢ်ဝဲဒၣ်သုတၢ်မၤသးနီၢ်ကီၢ်တၢ်လၢအလုၢ်အပှ့ၤအိၣ်သ့ၣ်တဖၣ်ခဲလၢာ်လီၤနီၤ. အဃိသတးန့ၣ် သုမ့ၢ်ဆီၣ်ထွဲယၤန့ၣ်နီၤ ကဲထီၣ်ဝဲဒၣ်တၢ်သးမုာ်ဖးဒိၣ်ညါအဃိန့ၣ် ဆၢမုၢ်လၢ်လၢသုက subscribe အါထီၣ် ဒီးသုက share အါထီၣ် ဒီးသုကကွၢ်အါထီၣ်ဝဲဒၣ် channel ဝဲအံၤန့ၣ်လီၤ. တၢ်ဘျုး.